နံၤတနံၤန့ၣ်မ့ၢ်ဝဲဒၣ် ကညီမၤထူရၤမုၢ်နံၤအသိး အလီၢ်လၢပဘၣ်ပာ်လုၢ်ပာ်ပှ့ၤသ့ၣ်နီၣ်မၤလၤကပီၤသပှၢ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် မ့ၢ်ဝဲမုၢ်နံၤတနံၤလၢ ပကပှဲၤဒီးတၢ်သူၣ်အုးသးအုးဃုာ်ဒီး တၢ်တူၢ်ခီၣ်ပာ်သးလၢအကျၢၤမၤအါထီၣ်လၢပပှၤကလုာ်အဂီၢ်, ထံကီၢ်ခိၣ်နၢ် ပပှၤပခိၣ်ပနၢ်အလုၢ်ဒိၣ်ပှ့ၤဒိၣ်နီၣ်ဝံာ်ခံ လၢတီခိၣ်ရိၣ်မဲပပှၤကလုာ် တၢ်ဂဲၤလိာ် ဆူပပှၤကလုာ်တၢ်သဘျ့အဂီၢ် လုၢ်ထီၣ်အသးသမူအမုၢ်နံၤ, အဃိန့ၣ်န့ၣ် တၢ်ပာ်ပနီၣ်သးမ့ၢ်မၤထူရၤအမုၢ်နံၤ, ဒ်န့ၣ်အသိးန့ၣ် ပတၢ်ပၢၢ်ဆၢ 75 နံၣ်အတီၢ်ပူၤ ပသုးမုၢ်သံၣ်ဘိသိၣ်ဒူခိၣ်နၢ် ထံဖိကီၢ်ဖိကမျၢၢ်လၢလုၢ်ထီၣ်အသးသမူလၢ တၢ်ဂဲၤလိာ်တကတီၢ်န့ၣ် အါအါဂီၢ်ဂီၢ် ဒီးပမၤလၤကပီၤသ့ၣ်နီၣ်က့ၤအီၤလၢမုၢ်တနံၤဃီအံၤန့ၣ်လီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. ပပှၤကလုာ် အတၢ်ခွဲးယာ်တၢ်သဘျ့ ပကအိၣ်ဘၣ်ဒ်ပှၤတကလုာ်အသိး ပကဘၣ်ဂဲၤလိာ် ပကဘၣ်ဒုးန့ၢ်တဲန့ၢ် လၢတၢ်မုာ်တၢ်ခုၣ်ကျဲ ပဂဲၤလိာ်အီၤသနာ်က့န့ၣ် တုၤထီၣ်ထီၣ်ဘးလၢစုကဝဲၤတၢ်ဂဲၤလိာ်လီၤဒီး ပကဘၣ်ပာ်လီၤပသး ဂၢၢ်ဂၢၢ်ကျၢၤကျၢၤလၢပကလဲၤသကိးလၢတၢ်သူၣ်ဒူသးဒူ တၢ်သူၣ်ဂၢၢ်သးကျၢၤန့ၣ်အလီၢ်အိၣ်လီၤ. အဃိန့ၣ်န့ၣ် ပပှၤကလုာ်ခိၣ်နၢ် သိၣ်ဒူ အါဂၤ ထံဖိကီၢ်ဖိအါဂၤ လုၢ်ထီၣ်အသးသမူ အါအါဂီၢ်ဂီၢ်လံ. နာ်က့န့ၣ် ပတတုၤလၢတၢ်သဘျ့ ပပှၤကလုာ်တၢ်မၤနၢၤဖီတၢၣ်ဒံးဘၣ်. အလီၢ်အိၣ်သပှၢ်ကတၢၢ်လၢ ပကသ့ၣ်နီၣ်မၤလၤကပီၤဒီး အဝဲသ့ၣ်အတၢ်တူၢ်ခီၣ်ပာ်သးအသးသီၣ်န့ၣ် ပကမူထွဲမၤထွဲ ဒီးပကလဲၤသကိးခါဆူညါအလီၢ်အိၣ်ဒံးလီၤ. မၤထူရၤခါဆူညါလိၤဒံးလီၤ. ပဝဲကိးဂၤဒဲးလၢပမ့ၢ်မူသးဝးခဲအံၤန့ၣ်န့ၣ် အလီၢ်အိၣ်လၢ ပကဘၣ်ကွၢ်လိမၤဒိး ဒီးအလီၢ်အိၣ်လၢ ပကဘၣ်မူဒ်သိးမၤထူရၤအသိး, မၤထူရၤသံသးန့ၣ် လၢအတၢ်နာ်တၢ်မုၢ်လၢ်အဖီခိၣ်လၢပှၤကလုာ်လၢပှၤအါဂၤအဂီၢ် ဟ့ၣ်လီၤအသးသမူ ဒုးထီၣ်ဝဲကဲ ဒုးထီၣ်ဝဲ လၢပှၤအါဂၤအဂီၢ် ကဲန့ၢ်သ့အဃိန့ၣ်န့ၣ် မၤထူရၤအသးသီၣ်လီၤ. အဃိန့ၣ်န့ၣ် ယအဲၣ်ဒိးတဲဒ်အံၤလီၤ. မၤထူရၤအသးသီၣ်န့ၣ် မ့ၢ်လၢပှၤအါဂၤအဂီၢ် ပှၤအါဂၤအတၢ်ဘၣ်ဘျုးအဂီၢ် တူၢ်နးတူၢ်ဖှီၣ်သး မ့ၢ်သံလုၢ်ထီၣ်သးသမူန့ၣ် လၢာ်လၢပှၤအါဂၤအဂီၢ်လီၤအဃိန့ၣ် ပပာ်ကဖၢလၢပသးလၢ မၤထူရၤတရၢန့ၣ်အဖီခိၣ် လၢအသးသမူလုၢ်ပှ့ၤဖီခိၣ်, အဝဲသ့ၣ်လၢနီၢ်ခိလၢဟီၣ်ခိၣ်မ့ၢ်ဖံးခိၣ် တအိၣ်မူလၢၤဘၣ်, လီၤမၢ်သံသဒၣ်ပှၤဟါမၢ်, ဟါမၢ်န့ၣ် ဟါမၢ်အဘ့ၣ်ခိၣ်လီၤ, ဟါမၢ်ဒၣ်တအိၣ်လီၤ. အနီၢ်သးအတၢ်ဆိကမိၣ်အတၢ်မံမီၢ်န့ၣ် မူဝဲလၢနၤနၤယၤယၤပသးပူၤ လၢအပှၤကလုာ်အသးပူၤ, တနီၤနီၤအသွၣ်ခိၣ်န့ၣ် တအိၣ်လၢဟီၣ်ခိၣ်ချၢဘၣ်, နာ်က့န့ၣ် အသွၣ်ခိၣ်န့ၣ်အိၣ်လၢပသးပူၤ, ပပှၤကမျၢၢ်သးပူၤ, ပပှၤကလုာ်သးပူၤ, အဃိန့ၣ်န့ၣ် ပကမၤနၢၤတၢ်သပှၢ်ကတၢၢ် ခီဖျိလၢမၤထူရၤသးသီၣ် ဒူဒူဃူဃူအဃိန့ၣ်လီၤ. အဃိန့ၣ် မုၢ်နံၤဝဲအံၤန့ၣ် ပမၤလၤကပီၤက့ၤ မၤထူရၤမုၢ်နံၤန့ၣ် တမ့ၢ်ထဲပမၤလၤကပီၤလၢတၢ်သ့ၣ်နီၣ်ဧိၤဘၣ်. ပမၤလၤကပီၤ ပတၢ်သူၣ်အုးသးအုးအမုၢ်တနံၤအံၤလၢ ပကဝံၣ်ဃံးထီၣ်က့ၤ ပတၢ်ပာ်သူၣ်ပာ်သး ပကဆိကမိၣ်ထွဲက့ၤအခံ, ဒီးပကမူထွဲမၤထွဲအီၤ ပမ့ၢ်တၢ်တမံၤဃီတခါဃီ လၢနီၢ်ခိ လၢနီၢ်သး လၢတၢ်အိၣ်မူပူၤ လၢပပှၤကလုာ်အဂီၢ် တမံၤဃီတခါဃီန့ၣ် အလီၢ်အိၣ်သပှၢ်ကတၢၢ်လီၤ. မုၢ်နံၤတနံၤန့ၣ် ပမ့ၢ်မ့ၢ်လၢမုၢ်နံၤလၢ အလီၤသးဝံၣ်သနာ်က့န့ၣ် မ့ၢ်မုၢ်နံၤတနံၤလၢ ပမၤမၤထီၣ်မၤသီထီၣ်က့ၤ ပတၢ်တူၢ်ခီၣ်ပာ်သး ဒီးပတၢ်ဆၢတဲာ်ခါဆူညါလၢ ပတီဒီးပပှၤကလုာ် ပတီဒီးပမၤထူရၤ ပတီဒီး ပတၢ်ကရၢကရိန့ၣ်လီၤ. အဃိန့ၣ် ပသးဆံးသးဂီၤလီၤဒိၣ်ဘၣ်. ခံမံၤတမံၤယအဲၣ်ဒိးတဲ ပသ့ၣ်နီၣ်ဘၣ်က့ၤဝဲဒၣ် မၤထူရၤအဘူးအတံၢ် အဖိအလံၤအဖိအမါ လၢလုၢ်ထီၣ်သးသမူလီၤမၢ်လၢဟီၣ်ခိၣ်မ့ၢ်ဖံးခိၣ်လၢနီၢ်ခိ ဒီးလၢအပုၢ်ဝဲၢ် အဘူးဖံဘူးညၣ်တံၢ် အိၣ်တ့ၢ်လၢတၢ်သူၣ်မံသးဘဲအပူၤ, ဖိလံၤတနီၤနီၤအိၣ်ထီၣ်လၢဖိၣ်ဃဲ, ဟံၣ်ဖိဃီဖိတနီၤအိၣ်ထီၣ်လၢကမဲ, မိၢ်ပၢ်တနီၤနီၤန့ၣ် အိၣ်ထီၣ်လၢတၢ်သူၣ်ဝံၣ်သးကါ, နာ်သက့န့ၣ် ယအဲၣ်ဒိးတဲဒ်အံၤလီၤ. သ့တမံၤလၢပကဘၣ်ပာ်ဖၢလီၤသးလၢ ယသွံၣ်ယထံ ယပှၤကလုာ် ယဘူးယတံၢ် လုၢ်ထီၣ်သးသမူန့ၣ်လၢ ပှၤအါဂၤအဂီၢ် ပှၤဒီတကလုာ်အဂီၢ်အဃိန့ၣ်န့ၣ် ပဘၣ်ပာ်ကဖၢလီၤပသးဒ်န့ၣ်လီၤ. သ့တမံၤလၢပဘၣ်ပာ်ဖၢလီၤဒီး ပကမူထွဲမၤထွဲဒီးတီဒီးအဝဲသ့ၣ်န့ၣ်လီၤ. အဃိန့ၣ် မ်တၢ်ထံတၢ်တီ ကဆိၣ်ဂ့ၤက့ၤ မၤထူရၤသွံၣ်ထံ ဖိလံၤလၢဘၣ်ထွဲဘၣ်ဃးလၢအိၣ်တ့ၢ်သ့ၣ်တဖၣ်န့ၣ် ဟ့ၣ်လီၤက့ၤ သးသီၣ် တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ် ခီဖျိလၢ အသွံၣ်အထံအဖံးညၣ် အဘူးအတံၢ် လုၢ်ထီၣ်အသးလၢပှၤအါဂၤအဂီၢ် လၢပှၤကလုာ်အဂီၢ် လၢတၢ်မုာ်တၢ်ခုၣ်တၢ်သဘျ့အဂီၢ် ပပာ်လုၢ်ပာ်ပှ့ၤအဝဲသ့ၣ် ဒီးပကပာ်လုၢ်ပာ်ပှ့ၤ လီၤပသးတဂၤဒီးကိးနီၢ်လၢပအိၣ်မ့ၢ်မူသးဝးခဲအံၤခဲလၢာ်န့ၣ်, ဒီးပကမူဒ်သိးမၤထူရၤတၢ်နဲၣ်ကျဲအသိး လၢပှၤအါဂၤအဂီၢ် ပမ့ၢ်တူၢ်ဆါတူၢ်နါသး လၢပှၤအါဂၤအဂီၢ် ပမ့ၢ်သံန့ၣ် မ့ၢ်တၢ်လၤတၢ်ကပီၤဖးဒိၣ်တခါလီၤ. ပှၤတဂၤလၢအတူၢ်တၢ်လၢပှၤအါဂၤအဂီၢ် သံလၢပှၤအါဂၤအဂီၢ်န့ၣ် မ့ၢ်တၢ်လၤတၢ်ကပီၤလၢအဒိၣ်ကတၢၢ်လၢဟီၣ်ခိၣ်ချၢဃံအံၤန့ၣ်လီၤ. ပသံတမ့ၢ်လၢပကစၢ်အဂီၢ်ဘၣ်, ပတူၢ်နါတူၢ်ခီသးတမ့ၢ်လၢပှၤတဂၤအဂီၢ်ဘၣ်, ပဒိၣ်အဂီၢ်ဘၣ်, ပှၤကလုာ်အဂီၢ်, ပှၤအါဂၤအဂီၢ်, အဃိန့ၣ်မ့ၢ်ဒၣ် သူၣ်သ့ၣ်လၤကပီၤဖးဒိၣ်တခါလၢပဝဲသ့ၣ် အိၣ်မူအိၣ်ဂဲၤခဲအံၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဒီးပကမူအီၤအိၣ်ဒီးအလုၢ်အပှ့ၤ ဃုာ်ဒီးမၤထူရၤသးသီၣ် ဒူဒူ, ဒီး ပမ့ၢ်သံဒၣ်လဲာ်န့ၣ် ပကသံဒီးအသူးသ့ၣ်လၤကပီၤ ဒ်သိးမၤထူရၤတဂၤအသိးန့ၣ်လီၤ. ပကအိၣ်မူကဲလုၢ်ကဲပှ့ၤ ပာ်လုၢ်ပာ်ပှ့ၤလိာ်သး ပာ်ဖှိၣ်မၤသကိး ပအိၣ်မူအီၤ လၢတၢ်ဘၣ်တၢ်တီတၢ်တီတၢ်တြၢ်အဖီခိၣ် ပမ့ၢ်သံန့ၣ် သံလၢတၢ်တီတၢ်တြၢ်အဖီခိၣ်ဒီး တၢ်ကမၤလၤကပီၤပှၤလီၤ. အပျၢ်ကတၢၢ်န့ၣ် ပမ့ၢ်သံ ပမ့ၢ်တအိၣ်မူလၢဒၣ်လဲာ်န့ၣ် ထဲတနံၣ်တဘျီလၢမုၢ်နံၤဝဲန့ၣ် ပှၤကသ့ၣ်နီၣ်ဒၣ်တၢ်ပှၤလီၤ. အဃိန့ၣ်န့ၣ် ပပုၢ်ပဝဲၢ် ပမိၢ်ပပၢ် ပဘူးပတံၢ် ပှၤလၢအမၤသကိးဒီးပှၤ ပပှၤကလုာ်ကသ့ၣ်နီၣ်ပှၤလၢမုၢ်နံၤတနံၤလီၤ. ပမ့ၢ်သံဒၣ်လဲာ်န့ၣ် လၢထံကီၢ်ပှၤကလုာ်အဂီၢ် လၢပှၤအါဂၤအဂီၢ်န့ၣ် ပသံကဲသံမုၢ်လီၤန့ၣ်န့ၣ် မၤထူရၤမၤပျးပှၤလံ, တဲပျးပှၤလံ, မူပျးဝဲလံ, မၤထွဲလံအဃိန့ၣ် အိၣ်လၢပဝဲသ့ၣ်ကိးဂၤဒဲး ပကမူထွဲမၤထွဲအီၤ ဒ်သိးပပှၤကလုာ်ကန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်တၢ်သဘျ့ ပထံပကီၢ်တၢ်သဘျ့ ဒ်သိးပလိၣ်ဘၣ်အသိးကတုၤအီၤန့ၣ် မ့ၢ်ဒၣ်ကျဲထဲတဘိလၢ ပကဘၣ်ကွၢ်လိ မၤထူရၤ အတၢ်တူၢ်ခီၣ်ဘၣ်သးဒီး ပမူထွဲမၤထွဲသကိးန့ၣ်လီၤ. မ်တၢ်ထံတၢ်တီအိၣ်ဒီးပဝဲသ့ၣ်ကိးဂၤဒဲး ခီဖျိလၢ ပဂုာ်ကျဲးစၢးဆၢထၢၣ်လၢတၢ်ဘၣ်တၢ်တီအဖီခိၣ် လၢတၢ်သူၣ်ဒူသးဒူအဖီခိၣ် လၢတၢ်ဃူတၢ်ဖိးအဖီခိၣ်န့ၣ် တၢ်တီလၢ်လိၤကအိၣ်ဖှိၣ်မၤစၢၤပှၤ ပကန့ၢ်ဘၣ်တၢ်ခွဲးတၢ်သဘျ့သပှၢ်လီၤ. ပကန့ၢ်ဘၣ်တၢ်လၢအကြၢးဒီးပှၤလီၤ. တၢ်ဘျုး. ဒီနေ့ ဩဂုတ်လ 12 ရက်နေ့မှာ ကျရောက်တဲ့ နှစ် 70 မြောက် ကရင်အာဇာနည်နေ့ အခမ်းအနားကို ရန်ကုန်မြို့ မြို့တော်ခန်းမရှေ့မှာ ကျင်းပခဲ့ရာမှာ ဦးဆောင်ပြုလုပ်တဲ့ စသိန်းဇော်မင်းနဲ့ စောဆာကွာလာတို့ လူငယ်နှစ်ဦးကို ကျောက်တံတားမြို့နယ် ရဲစခန်းက ဖမ်းဆီးထိန်းသိမ်းလိုက်တယ်လို့ အခမ်းအနားကျင်းပရေးအဖွဲ့ တာဝန်ရှိသူတစ်ဦးဖြစ်တဲ့ စောကျော်လင်းက ပြောပါတယ်။ အခမ်းအနားအစီအစဉ်ကို ခွင့်ပြုချိန်ထက် ကျော်လွန်ဆောင်ရွက်တယ်ဆိုပြီး ဖမ်းဆီးထားတာဖြစ်ကြောင်း စောကျော်လင်းက ပြောပါတယ်။ လူ စသိန်းဇော်မင်းနဲ့ လူငယ်တစ်ယောက် ကျွန်တော်တို့ခေါ်သွားတယ်။ ကျွန်တော်ကမေးတယ်။ ဘာအကြောင်းပြချက်လဲ။ ခဏပဲလိုက်ခဲ့တယ်။ ခဏလိုက်ခဲ့ ကျွန်တော်တို့ရဲစခန်းကိုရောက်တဲ့ခါကျတော့ ကျွန်တော်တို့ပေးမဝင်ဘဲနဲ့ သူတို့နှစ်ယောက်ပဲဝင်သွားပြီးတော့ ငြိမ်းစုစီနဲ့သူပြောတယ်ပေါ့နော်။ ကျွန်တော် ဒါနောက်ဆုံးအချိန်တွေပဲ။ ကျွန်တော်တို့ရဲစခန်းမှာရှိတဲ့အချိန်မှာ ဒီကိုဖုန်းလှမ်းဆက်တယ်။ ဒီကကျန်ခဲ့တဲ့လူတွေက ကျွန်တော်တို့ဖုန်းလှမ်းဆက်တဲ့ခါကျတော့ လာပြီးတော့ဖျက်ခိုင်းတယ်ပေါ့နော်။ ဆိုတော့ ကျွန်တော်တို့လည်းချက်ချင်းပြန်လာတယ်။ မဟာဗန္ဓုလပန်းခြံရှေ့မှာ ကရင်အာဇာနည်နေ့ ကျင်းပဖို့အတွက် ဩဂုတ်လ 9 ရက်နေ့ကတည်းက ကျောက်တံတားမြို့နယ်ရဲတပ်ဖွဲ့ကို ငြိမ်းချမ်းစွာစုဝေးခွင့်နဲ့ စီတန်းလှည့်လည်ခြင်းဆိုင်ရာ ခွင့်ပြုချက် တင်ပြခဲ့တယ်လို့ ဆိုပါတယ်။ ကရင်အာဇာနည်နေ့ ပြုလုပ်ခွင့်အတွက် ပွဲစီစဉ်သူတွေဟာ ဩဂုတ်လ 10 ရက်နေ့မှာ ကျောက်တံတားမြို့နယ် အထွေထွေအုပ်ချုပ်ရေးဌာန၊ ကျောက်တံတားမြို့နယ်ရဲတပ်ဖွဲ့တို့နဲ့ တွေ့ဆုံညှိနှိုင်းခဲ့ကြပြီး မနက် 8 နာရီကနေ နေ့လယ် 2 နာရီအထိ ကျင်းပဖို့ သဘောတူညီမှု ရရှိခဲ့တာလို့ နိုင်ငံရေးတက်ကြွလှုပ်ရှားတဲ့ ကရင်တိုင်းရင်းသူ နော်အုန်းလှက ပြောပါတယ်။ ဥပဒေနဲ့အညီတင်ထားတာက 9 နာရီနဲ့ 4 နာရီ၊ ဒါပေမဲ့ညှိနှိုင်းအခါကျ 8 နာရီနဲ့ 2 နာရီ လက်ခံပါတယ်။ ပြဿနာမရှိဘူး။ ဒါပေမဲ့အခုကျ ကျမကမနေဘူးဆိုတော့ ကျမအလုပ်ရှင်ဟိုမှာသွားစရာရှိလို့ ကျမသွားတာ။ ဘာတောင်မှဘာလုပ်တာလဲ။ ဒါမလုပ်သင့်တဲ့ကိစ္စ။ ဒါတိုင်းရင်းသားတွေကို တန်းတူမဆက်ဆံဘူးဆိုတာဖော်ပြတာ။ ရှစ်လေးလုံးနှစ်ပတ်လည်လို့ အခုအလံတော့မဖြုတ်သေးဘူး။ အတင်းဖြုတ်ကဒါမတရားလုပ်တဲ့ကိစ္စကြီး။ ဒါတိုင်းပြည်ရဲ့ပုံရိပ်အမှန်ကျဆင်းတဲ့ကိစ္စဖြစ်တယ်။ တိုင်းပြည်မှာရှိတဲ့ဝန်ထမ်းတွေက ဥပဒေကိုအခုဒီလထဲမှာမလို့တို့လုပ်နေတာဆိုတာပေါ်လွင်နေတယ်။ ဒါကဝန်ထမ်းတွေဒီ ဒီလိုမျိုးလုပ်တဲ့အတွက် တိုင်းပြည်ကဒီထက်မှပိုပဲဆိုးတာရှိတယ်။ တိုင်းဒေသကြီးအစိုးရက ကျင်းပချိန်လျှော့ပြီး 11 နာရီအထိသာ ကျင်းပခွင့်ပြုဖို့ ညွှန်ကြားလာတာကြောင့် ကျောက်တံတားမြို့နယ်ရဲတပ်ဖွဲ့မှူး ရဲမှူးမျိုးသက်က လာရောက်တားဆီးခဲ့ပါတယ်။ အဲ့ဒါဆို အဲ့စာကြီးပြန်ပြင်လိုက်ပါလား။ အဲ့စာကိုပြန်ပြင်ရမှာ။ အဲ့စာအခုတရားဝင်ပြောနေပြီ။ အခုတရားအပေါ်ကနေပြော။ အဲ့ဒါဆို အဲ့စာကိုကျွန်တော် လိုင်းပေါ်ကနေတွေ့ချင်တယ် အဲ့စာ။ လိုင်းပေါ်မင်းသွားရှာလေ။ မင်းကဘလို့လမီကပ်ပြီးလာပြောမင်း။ ငါတို့ကလုပ်တော့တင်တော့တင်ပေးပြီးသွားပြီ။ ခုသူတို့ကအချိန်လျှော့ပေးပါဆို 11 နာရီလျှော့လိုက်ပြီလေ မင်းကလည်း။ ဦးဆောင်ကျင်းပတဲ့ ကရင်လူငယ်နှစ်ဦးကို ဘယ်ပုဒ်မတွေနဲ့ ဖမ်းဆီးထားပြီး ဘယ်လိုဆက်လက်ဆောင်ရွက်မလဲဆိုတာ ရဲမှူးမျိုးသက်ကို မေးမြန်းခဲ့ပေမဲ့ ပြန်လည်ဖြေကြားတာ မရှိခဲ့ပါဘူး။ ပြီးခဲ့တဲ့နှစ်က ကရင်အာဇာနည်နေ့ အခမ်းအနားပြုလုပ်စဉ် လာရောက်ဝန်းရံခဲ့သူ ဒေါ်စိန်ထွေးကိုလည်း ရဲတပ်ဖွဲ့က ဒီကနေ့မနက်က ဖမ်းဆီးခဲ့ပါတယ်။ ပြီးခဲ့တဲ့နှစ်ကဖွင့်ထားတဲ့ ငြိမ်းစုစီဥပဒေပုဒ်မ 19 အမှုကို ကျောက်တံတားမြို့နယ်တရားရုံးမှာ ရင်ဆိုင်ဖို့ ရဲစခန်းက ဒီနေ့ဖမ်းလိုက်တာဖြစ်တယ်လို့ ဒေါ်စိန်ထွေးက ပြောပါတယ်။ စာတမ်းလည်းထုတ်သွားပြီးတဲ့ဟာ ဝန်းရံသူနဲ့ဘူးလက်လှဆွဲကြတော့ ဘာလို့မဖမ်းတာလဲ။ ဘာဖြစ်လို့ဖမ်းဆီးမလဲ။ ကျွန်တော်ပြည်သူတွေလာဝန်းရံတဲ့လူကြတော့ တိတ်ခံပြဲလို့လို့ သဘောတဘောဖမ်းနေရလာဖမ်းနေ။ ကျွန်တော်တို့နိုင်ငံရေး တိုက်ခါကြတယ်။ အခုကျွန်တော်လည်းဒီမှာ 2019 နှစ်က 2019 ခုနှစ်က ဆွဲထားတဲ့ဒီကရင် အာဇာနည်နဲ့မျိုးသားနဲ့ 69 နှစ်က ပုဒ်မ 19 နဲ့ကျွန်တော်တရားစွဲထားတယ်။ အခုကျွန်တော်တရားစွဲတင်ဖို့အတွက် ဥပဒေရုံးကိုသွားမယ်။ ဥပဒေရုံးသွားပြီးတော့ ဒါလိုက်အခုဥပဒေရုံးမသွားတော့ဘူး။ တရားရုံးကိုသွားမယ်။ ဒါတရားရုံးတန်းသွားမယ်။ ကျွန်တော်ကဘာအပြစ်မှလုပ်ထားတာမရှိတော့ ကျွန်တော်ပြည်သူတယောက်အနေနဲ့ ကျွန်တော်တိုင်းရင်းသားတွေအားလုံး တရားနဲ့တပည့်တပည့် ကျွန်တော်ပူးပေါင်းဆောင်ရွက်တဲ့အတွက် ကျွန်တော်မှအပြစ်မရှိတော့ ကျွန်တော်ယူဆတဲ့အတွက် ဘယ်အဖွဲ့အစည်းကဘယ်သူ့မှပူးပေါင်းဆောင်ရွက်ခြင်းမရှိဘူး။ တရားရုံးလည်းပူးပေါင်းဆောင်ရွက်မှာမဟုတ်ဘူး။ ကရင်အာဇာနည်နေ့ အခမ်းအနားကျင်းပတာကို အခုလိုဖိအားပေးဖမ်းဆီးမှုတွေကြောင့် တိုင်းရင်းသားတွေအပေါ် တရားမျှတမှုရှိလားမရှိလားဆိုတာ ပြည်သူတွေအသိပဲဖြစ်တယ်လို့ ကရင်အာဇာနည်နေ့ ကျင်းပရေးအဖွဲ့ဝင် နန်းမေသင်ဇာက ပြောပါတယ်။ တရားမျှတမှုကတော့ အခုတွေ့တဲ့အတိုင်းပဲ။ ကျမတို့က တရားမျှတမှုရှိပါတယ်လို့လည်းမပြောဘူး၊ မရှိပါဘူးလို့လည်းမပြောဘူး။ အခုကြည့်နေတဲ့သူတွေအကုန်လုံးကသိလိမ့်မယ်၊ ဒါကတရားမျှတမှုရှိလား။ ဆိုတော့ ဇူလိုင် 19 မှာ အာဇာနည်နေ့လုပ်တယ်။ ထိုနည်းအတူပဲ ကျမတို့ကရင်ပြည်သူလူထုတွေကလည်း ကရင်အာဇာနည်နေ့ကိုလုပ်တာပဲ။ ဆိုတော့ အဲ့ဒီအပေါ်မှာ တရားမျှတမှုရှိလားမရှိလားဆိုတဲ့ဥစ္စာက ဒီမှာရှိတဲ့ public အကုန်လုံးက judge လုပ်ကြပါ။ ကျမတို့က တရားမမျှတဘူးလို့ မအော်နေချင်ဘူး။ အကုန်လုံးကသိလိမ့်မယ်။ ဆိုတော့ ကျမတို့အစိုးရက ဒီတိုင်းရင်းသားလူနည်းစုတွေကို ဘယ်လိုပုံဖော်ထားသလဲဆိုတာကို အကုန်လုံးကသိပါလိမ့်မယ်။ ကရင်ခေါင်းဆောင်စောဖဦးကြီး လုပ်ကြံခံရတဲ့ ဩဂုတ်လ 12 ရက်နေ့ကို ကရင်အာဇာနည်နေ့အဖြစ် သတ်မှတ်ကျင်းပကြတာဖြစ်ပါတယ်။ ပြီးခဲ့တဲ့ 2019 ခုနှစ်က ကရင်အာဇာနည်နေ့အခမ်းအနားကို ရန်ကုန်မှာကျင်းပခွင့်တောင်းခံခဲ့ပေမဲ့ တိုင်းအစိုးရကခွင့်မပြုခဲ့ပါဘူး။ အဲဒီလိုခွင့်ပြုချက်မရဘဲ အခမ်းအနားကျင်းပခဲ့ရာမှာ ဦးဆောင်ခဲ့ကြတဲ့ နော်အုန်းလှ၊ စသိန်းဇော်မင်း၊ စောအဲဘရတ်ချိုတို့ကို ကျောက်တံတားမြို့နယ်တရားရုံးက ငြိမ်းစုစီပုဒ်မ 20 နဲ့ အရေးယူခဲ့ပါတယ်။ သူတို့ထဲက စသိန်းဇော်မင်းဟာ ဒီနေ့အခမ်းအနားမှာလည်း အရေးယူခံရသူဖြစ်ပါတယ်။